ဂီၤလၢအဂ့ၤ ဟါလၢအဂ့ၤ ပှၤဒိကနၣ်တၢ်ဖိသ့ၣ်တဖၣ်ကိးဂၤဒဲးနီၤ, တဟါညါအံၤဟဲလီၤဒီးလံနီၤ, ကတဲပၠးန့ၢ်သုဒီးတၢ်တဲဖိတဖျၢၣ်, တၢ်တဲနီၢ်ကီၢ်နီၤ လၢကဲထီၣ်သးနီၤ ဖဲကီၢ်ပယီၤပူၤနီၤ. အဃိန့ၣ် တၢ်တဲဖိတဖျၢၣ်မ့ၢ်ဒၣ်တၢ်တဲလီၤပျံၤနီၤ, တၢ်လီၤပျံၤနီၤ လၢကဲထီၣ်သးနီၤ, ဘၣ်ဃးဒီးပှၤသံပှၤကၠီသ့ၣ်တဖၣ်န့ၣ် လီၤပျံၤဒိၣ်မးနီၤ, အိၣ်တပှၢ်တၢၢ်လီၤ ဖဲကီၢ်ပယီၤပူၤဒီးနီၤ. ပှၤနီၤဒုးလဲၤခီဖျိဘၣ်တပှၢ်တၢၢ်လီၤနီၤ. ခဲခဲအံၤဖါတံၢ်တဂၤအံၤ အဝဲကတဲပၠးက့ၤဝဲဒၣ် အီၤဒီးဖိခွါတၢ်လဲၤခီဖျိနီၤ, လၢအဝဲသ့ၣ်ဘၣ်လဲၤခီဖျိဒ်လဲၣ်နီၤ, လၢတၢ်ဘၣ်ဃးဒီးတၢ်သံတၢ်ပှၢ်သ့ၣ်တဖၣ်န့ၣ်နီၤ. ဖါတံၢ်န့ၣ်နီၤ ပှၤကိးဝဲမံၤလၢ ဖါတံၢ်ဖးပနၢ်နီၤ, ဒီးအဖိခွါန့ၣ် ပှၤကိးဝဲမံၤလၢဖးသူၣ်ဂဲၤန့ၣ်လီၤ. ဖါတံၢ်တဂၤန့ၣ်နီၤ မ့ၢ်ပှၤတဂၤလၢမၤစၢၤတၢ်လၢသးခါဖၠၣ်နီၤ, အဝဲန့ၣ် အမူဒါန့ၣ်မ့ၢ်မနုၤလဲၣ်န့ၣ် မ့ၢ်ဝဲဒၣ် အဝဲပှၤလၢပှၤမ့ၢ်သံန့ၣ် အဝဲဘၣ်ဒွဲၣ်အူအီၣ်က့ၤဝဲမး, အဝဲဘၣ်ဒွဲၣ်အူအီၣ်က့ၤပှၤကညီယဲန့ၣ်မး. အဃိန့ၣ် အဝဲန့ၣ်မၤတ့ၢ်ဝဲဒၣ်န့ၢ်ဖးယံာ်လံနီၤ, လီၤကၠိကၠိလၢအဖံအဖုကၠိလံ, အဝဲန့ၣ်န့ၣ် အဖံ အဖုဝံၤလီၤန့ၣ် အဝဲအီၣ်, အပၢ်ဝံၤလီၤ အဝဲအီၣ်ယဲန့ၣ်မး, လီၤတကၠိတကၠိယဲန့ၣ်မး. ဘျီန့ၣ်နီၤ ဘၣ်တနံၤန့ၣ်နီၤ အဝဲတဲန့ၢ်အဖိခွါန့ၣ်, ဖိခွါဧၢနီၤ, နမၤက့ၤတၢ်လၢပၢ်လီၢ်သ့ဧါနီၤ, ပၢ်ဒုးသးပှၢ်လံနီၤ, မၤတကဲလၢၤဘၣ်, မၤလဲၤလိာ် မၤစးလၢသ့ၣ်ညါလီၤသးန့ၣ် လၢညါလံၤလံၤန့ၣ် မၤတ့ၢ်တုၤလၢခဲန့ၣ် ပှၤပၢ်မၤတပ့ၢ်လၢၤဘၣ်, မ့ၢ်နမၤလၢပၢ်လီၢ်ကသ့ဧါနီၤ. အဖိခွါဒုးဆိကမိၣ်ဝဲ အါ မၤသ့လီၤနီၤ, မၤလၢမၤန့ၢ်တၢ်ဘူၣ်ဒုးဂ့ၤလီၤမး, လၢသးဂီၤက့ၤ လၢဟံၣ်ဖိဃီဖိဂီၢ်ယဲဒုးဂ့ၤလီၤမးနီၤ. ဘျီန့ၣ်န့ၣ် အဝဲ ဖးသူၣ်ဂဲၤန့ၣ် အဝဲန့ၣ်မ့ၢ်ပှၤတဂၤလၢမၤအီၣ်ဃုာ်မၤအီၣ်သံလီၤနီၤ, အိၣ်ယိယိဖိနီၤ, လၢညါဒုးပှၤမ့ၢ်ဝဲလဲၣ် မ့ၢ်ပှၤဒုး အဝဲမၤတဘၣ်ဘၣ် အဝဲယါထၢၣ်ဃၣ်လီၤနီၤ, ပှၤန့ၣ် ကနၤလီၤပှၤန့ၣ် အီသံးအီညါဖီ အီတၢ်ခဲလၢာ်လီၤနီၤ, အီပံၤအီယါမါ မုာ်ရၣ်ဝဲန့ၣ်, တၢ်မၤခဲခဲဒုးအိၣ်မူဂ့ၤအိၣ်မူဝါထီၣ်လံနီၤ, အပၢ်မၢက့ၤန့ၣ်ဒီးနၢ်ဟူဝဲဒၣ်အီၤနီၤ, မ့ၢ်ထီၣ်က့ၤပၢ်လီၢ်ဒီးမၤက့ၤတၢ်လၢတၢ်ဘူၣ်တၢ်ဘါနီၤ, မၤက့ၤကဲကဲဒုးမၤစၢၤတၢ်လၢသးခါဖၠၣ်ယဲဒုးကန့ၢ်ဘူၣ် ကဲဒုး ဆိကမိၣ်ဝဲဂ့ၤလီၤမးနီၤ, ပၢ်တဲအၢၣ်လီၤအပၢ်န့ၣ်သ့နီၤ. ဘျီန့ၣ်နီၤ တံၢ်ဖးပနၢ်န့ၣ်နီၤ တဲန့ၢ်အဖိခွါန့ၣ်ဂ့ၤလံ, တၢ်မၤတၢတၢတဘျီန့ၣ် ပၢ်ကလဲၤပၠးနၤ, ပၢ်ကပၠးနၤ ပှၤကဘၣ်မၤဒ်လဲၣ်ဒ်လဲၣ်, ပှၤဒွဲၣ်အူအီၣ်ပှၤကညီန့ၣ် ပှၤကဘၣ်မၤဒ်လဲၣ်ဒ်လဲၣ်, ပၢ်ကပၠးနၤ လဲၤပိာ်ပၢ်ခံ, ပၢ်ကပၠးနၤမူးမူးနီၢ်နီၢ်လီၤ. ဘျီန့ၣ် အဝဲသ့ၣ်ခံဂၤန့ၣ်လဲၤနီၤ လဲၤလဲၤလဲၤနီၤ လဲၤလၢပှၤဒွဲၣ်အူအီၣ်ပှၤကညီလီၢ်န့ၣ်, အလဲၤလီၤန့ၣ် ဝဲဘၣ်လၢကဘၣ်ဒွဲၣ်အူအီၣ်ပှၤကညီတဂၤနၤ ဘၣ်မဲာ်နၤ ဘျီအဝဲကပၠးဖိခွါနၤဧၢနီၤ. ဘျီတဲဖိခွါအံၤ ဘၣ်မၤကဲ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  ဘၣ်ဒွဲၣ်ကဲကဲ ဘၣ်ဃးကဲကဲ ဘၣ်မၤကဲကဲအံၤနီၤ, ပှၤဖိခွါကွၢ်ဝဲ အီ ပၢ်နတၢ်ဃးပြဲလၢတၢ်ဂ့ၢ်ကီအိၣ်ဘၣ်, တၢ်ဝဲတၢ် တၢ်ညီသံလီၤဒီး တၢ်ဒ်သိးဒီးဖိသၣ်တၢ်လိာ်ကွဲလဲၣ်, အံၤစ့လီၤ ပၢ်ဘၣ်နီတမံၤဘၣ်, တၢ်နပၠးနီၢ်ကီၢ်နလိပၠးယၤဘၣ်, ယမၤသ့လီၤ ဘၣ်နီတမံၤဘၣ် တၢ်ဂ့ၢ်ကီအိၣ်ဘၣ် နပၠးတၢ်က တၢ်သးမၤဘၣ်လီၤပြဲလီၤပၢ်, အံၤစ့လီၤ လီၢ်ခံဘျီန့ၣ် သးဟဲတဂၤ အံၤစ့လီၤ ဘၣ်နီတမံၤဘၣ်. ဖိခွါနပြဲန့ၣ်ပြဲဧၢ, တၢ်မၤပၢ်ကတဲနၤတၢ်တခါနီၤ, နမ့ၢ်ဟဲမၤတၢ်မၤလၢလီၢ်ခံတဂၤန့ၣ်နီၤ, နမ့ၢ်တိၢ်နီၣ်ပာ်ဃာ်တၢ်တခါ သးကတဲပၠးနၤ, နမ့ၢ်နၢ်ဟူတၢ်ကိးနမံၤနီၤ, နမ့ၢ်ထံၣ်တၢ်တမံၤမံၤ လၢနကပိာ်နကပၤဂ့ၤ တၢ်တခါခါဂ့ၤန့ၣ်နီၤ, တၢ်မ့ၢ်ကိးဘၣ်နမံၤသ့ၣ်သ့ၣ်, တၢ်မ့ၢ်ကိးအဝဲကိးနၤတမံၤမံၤလၢနတသ့ၣ်ညါပာ်သူၣ်ပာ်သးန့ၣ် တဘၣ်ကိးဆၢတဂ့ၤတဲဝဲ, တဲန့ၢ်အဖိခွါန့ၣ် တဘၣ်မၤနီတမံၤတဂ့ၤမး, အိၣ်လၢနလီၢ်နကျဲန့ၣ် မၤတၢ် မၤတၢ်နတၢ်ဖံးတၢ်မၤန့ၣ်. ဘျီန့ၣ် အဝဲတဲန့ၢ်အပၢ် မ့ၢ်ပၢ်သးအၢၣ်လီၤနၤ သးကတိၢ်န့ၢ်ဃာ်မူးမူးနီၢ်နီၢ်လီၤ, သးတမၤစိမၤစဲးသးဘၣ်. သီခါဖၠၣ်ဒီးအဝဲသဝီန့ၣ်နီၤ, အဝဲအိၣ်သဝီန့ၣ် အဝဲဘၣ်လဲၤတၢ်ဖးယံာ်ဖိညါယဲ, အဝဲဘၣ်မ့ၢ်လဲၤလၢခီၣ်န့ၣ် ကဘၣ် 10 မံးနံး, အမံးနံး 10 15 မံးနံးဖဲန့ၣ်မး. ဘျီန့ၣ် အဝဲပမ့ၢ်တဲလၢအဖုၣ်န့ၣ်နီၤ အဝဲ ဘၣ်က့ၤလၢအကလဲၤလံနီၤ, ဒီတဘျီညါ အဝဲပၢ်တပၢ်လၢၤဘၣ်နီၤ, အဝဲကဲဒၣ်တၢတၢတဘျီနီၤ လၢအဝဲအဂီၢ်န့ၣ် ကဘၣ်ဒွဲၣ်အူအီၣ်ပှၤကညီန့ၣ်, ပှၢ်နီၤ ဖဲန့ၣ်န့ၣ် အိၣ်အီၤတဂၤလီၤနီၤ, အဝဲမၤဝဲဒ်သိးဒီးအပၢ်ပၠးအီၤန့ၣ်နီၤ, မၤဝဲဒွဲၣ်က့ၤဒၣ်ဝဲကဲန့ၣ်နီၤ, အဝဲတၢ်မၤဖဲတၢ်လီၢ် အဝဲတၢ်သွၣ်ခိၣ်ဖဲန့ၣ်နီၤ, အဝဲဒၣ်အကဲဒၣ်သဝီဆံးနီၤ, အဝဲသဝီဆံးလီၤနီၤ, သီခါဖၠၣ်နာ်က့န့ၣ် အဝဲကျိၣ်စ့တအိၣ်အါဘၣ်ထံဧါ, ဘျီန့ၣ် ပှၤတဟဲမၤဘူၣ်တၢ်အါယံာ်ဘၣ်လီၤ, သီခါဒိၣ်နာ်က့န့ၣ် အဝဲကျိၣ်စ့တအိၣ်အါယံာ်ဘၣ်, အဃိန့ၣ် တၢ်သွၣ်ခိၣ်န့ၣ် ကဲတၢ်သွၣ်ခိၣ်ယိယိလီၤမး. ဘျီန့ၣ် ပှၤအဝဲပှၤဒွဲၣ်အူအီၣ်ပှၤကညီန့ၣ် အဝဲသ့ၣ်ဒွဲၣ်အူအီၣ်မၤအီၣ်လၢသ့ၣ်ပူၣ်ခိၣ်ကဲန့ၣ်လီၤမး, ဒွဲၣ်အူအီၣ်မၤကဲထီၣ်ဝဲကဲန့ၣ်လီၤမး, တမ့ၢ်ပှၤဒွဲၣ်အူအီၣ်လၢဂုၢ်ဘၣ်ထံဧါ, ဒ်သိးမ့ၢ်လၢဝ့ၢ်ဒိၣ်ထီပှၤမၤလၢဂုၢ်ပူၤ ပှၤဒွဲၣ်လၢဂုၢ်ပူၤလီၤမး, အဝဲသ့ၣ်အဒွဲၣ်ဝဲလၢတၢ်ချၢယဲန့ၣ်ထံဧါ, လၢပျီပူၤယဲန့ၣ်. မၤဝဲလၢသုးပူၤခိၣ်န့ၣ် ဒွဲၣ်ကဲၤထီၣ်ညီယဲန့ၣ် အဝဲအီၤဒီး ဒွဲၣ်ကဲၤထီၣ်လီၤန့ၣ် အိၣ်ဖဲ ပျီပူၤတစဲးဖိမး တၢ်ကပိာ်ကပၤန့ၣ် အိၣ်ဒီးအဝဲ သ့ၣ်ပှၢ်သ့ၣ်ထံၣ် အိၣ်ဒီးအဝဲ ဖဲဖဲ အဝဲသ့ၣ်ပှၢ်ကတီၢ်ထံးဝဲ နကွၢ်ကၠိဖျါ နကွၢ်ကၠိ အိၣ်တကွၢ်မဲာ်ညါမး ကွၢ်ကၠိဖျါအဝဲသၢဖျၢၣ်ဒံးဧါ ဒ်သိးပှၤတ့ဃာ်ဝဲဒၣ်ဒ်သိး ဂူန့ၣ်ထံၣ်ဧါ လၢဘံလၢမ့ၢ်န့ၣ်ထံၣ်ဧါ အိၣ်သၢဖျၢၣ်မး ဖဲန့ၣ် ဒ်သိးပှၤမဲာ်သံ ဒ်သိးပှၤသံဆူၣ်သံကၠီသ့ၣ် ဒ်သိးကါတဲာ်ဝဲညီသ့ၣ်န့ၣ် ပှၤလဲၤပာ်လီၤဖဲန့ၣ်မး ပှၤဘၣ်ပာ်ဝဲအနံၤတကယၤထံၣ်ဧါ ပှၤဃုသ့ၣ်ညါက့ၤတၢ်ဂ့ၢ်တၢ်ကျိၤမ့ၢ်လၢမး ဒ်သိးပှၤက့ၤထုးထီၣ်က့ၤယဲန့ၣ်ထံၣ်ဧါ အဃိန့ၣ်အဝဲ ထံၣ်နီၤဒွဲၣ်ဝီၢ်ကုၢ်ဝဲညီဖဲန့ၣ်န့ၣ် အဝဲကွၢ်ကၠိဝဲဖျါနီၤ အဝဲဂူသၢဖျၢၣ်န့ၣ်န့ၣ် ဒ်သိးပမ့ၢ်တဲလၢဒ်သိးယိၤကီၢ်န့ၣ်ထံၣ်အအိၣ်ဒ်သိးပှၤမၤ ပှၤတ့ထီၣ်ဘံလၢမ့ၢ် ဒ်သိးထံဘိကျါန့ၣ်မး အိၣ်ဝါဝါတဖျၢၣ်တဖျၢၣ်တဖျၢၣ်ယဲန့ၣ်ထံၣ်ဧါ အိၣ်ဝဲဒၣ်ဖဲန့ၣ်သၢဖျၢၣ် ဖဲတၢ်သၢဖျၢၣ်န့ၣ်အပူၤန့ၣ် ပှၤလဲၤပာ်နုာ်လီၤပှၤသံဖဲန့ၣ်လွံၢ်ဂၤမးနီၤ, လွံၢ်ဂၤကဲဒၣ်ဖုပှၢ်တဂၤ, အဝဲပိာ်မုၣ်တဂၤ, ပိာ်ခွါဖိတဂၤ ဒီး အဝဲတဂၤန့ၣ် အကဲဒ်သိး အဆွေမျိုးတအိၣ်ဘၣ်ထံၣ်ဧါ ဒ်သိးအဟံၣ်ဖိဃီဖိလၢပှၤတသ့ၣ်ညါဘၣ်ထံၣ်ဧါ, အဃိန့ၣ် ပှၤလဲၤပာ်ဖဲန့ၣ်လွံၢ်ဂၤ, ပှၤပာ်ဖဲတၢ်သၢဖျၢၣ်န့ၣ်အပူၤန့ၣ် ဒ်သိးပှၤတအဲၣ်ဒိးမၢပှၤကၠိၣ်ကျါန့ၣ် အုၣ်သံပှၤမး ထံၣ်ဧါ ဒ်သိးမ့ၢ်ထံဒိၣ်ကီၢ်လဲၢ်ကျိဝါသ့ၣ်ကီၢ်န့ၣ် ပှၤပာ်လၢယံၤကဲသ့ၣ်တၢ်ပူၤဒ်သိးဒီး ထံၣ်ဧါ ဒ်သိးသုတနၢအုၣ်တဂ့ၤအဃိန့ၣ် ပှၤပာ်ယဲန့ၣ်မး, အဃိန့ၣ် ပှၤလဲၤပာ်ဝဲဒၣ်တၢ်လွံၢ်ဂၤန့ၣ် ဖဲတၢ်သၢဖျၢၣ်န့ၣ်အကိာ်ပူၤန့ၣ်, ဒ်သိးတအုၣ်ဘၣ်န့ၣ်, လၢလီၢ်ခံပှၤကွၢ်ပှၤစ့တၢ်ဂ့ၢ်မ့ၢ်ဝံၤမး ပှၤဒွဲၣ်အုၣ်ဝီၢ်က့ၤထံၣ်ဧါ, ပှၤမၤကဲန့ၣ် ဘျီန့ၣ် တၢ်နၤန့ၣ် ဖါသူၣ်ဂဲၤန့ၣ် အဝဲဆ့ၣ်နီၤနီၤ ဒွဲၣ်အုၣ်ဝီၢ်ဝဲညီန့ၣ် ဆ့ၣ်နီၤဘျီန့ၣ် ပှၤတၢ်ကၢၣ်သး အဝဲဆ့ၣ်နီၤဂဲၤဖိန့ၣ် ကုၢ်ထီၣ်ဝဲညီဃဲဃဲဘျီန့ၣ် ပှၤတၢ်ယံၤလၢပှၤအဝဲဆ့ၣ်နီၤ အဝဲဂဲၤဖိဃဲဃဲနီၤ, ဂဲၤဖိသၢနီၤ ဖဲန့ၣ်ခါဒုး ဘၣ်လၢမုၢ်နၤခီဘူးထီၣ်လၢအနၣ်ရံၣ် 10 ဘၣ်ထီၣ်လၢနလံနီၤ ဖဲန့ၣ်ခါန့ၣ် အဝဲဆ့ၣ်နီၤဂဲၤဖိဆၢကတီၢ်န့ၣ် အဝဲကုၢ်ထီၣ်ဝဲညီန့ၣ် ပၢ်တဂၤန့ၣ် အူအီၣ်လီၤတဝါလံနီၤ မ့ၢ်တဲန့ၣ်တက့ၢ်လံမးနီၤ အဝဲဘျီန့ၣ် အဝဲဆိကမိၣ်ဝဲ ပှၢ်နၤတၢ်န့ၣ် ပှၢ်လၢပှၤကညီန့ၣ် နကုၢ်လီၤန့ၣ် အဝဲဂဲၤဆၢထၢၣ်မး တၢ်လၢပှၤကညီန့ၣ် နကုၢ်န့ၣ် အဝဲဆၢထၢၣ်ရီၤယဲန့ၣ်မး ပှၢ်အဝဲ ဆိကမိၣ်ဝဲကလဲၤဟံးန့ၢ်သ့ၣ်ဒီးကတီၢ်က့ၣ်လီၤဝဲမး ပှၢ်အဝဲလဲၤဟံးန့ၢ်သ့ၣ်လီၤ အဝဲတီၢ်က့ၣ်လီၤလီၤန့ၣ် ပှၢ်အဝဲ ဒ်သိးဒီး ဖဲအဝဲ တီၢ်လီၤကဒါက့ၤပှၤ အဝဲပှၤသံ လၢအကုၢ်ထီၣ်ဝဲဆၢထၢၣ်တဂၤန့ၣ် အဝဲတီၢ်လီၤဝဲပြီကလာ်ဘျီဒုး လၢအဝဲကွၢ် အဝဲတီၢ်ကွၢ်ယဲန့ၣ် တၢ်မၤလၢအမဲာ်သၣ်ချံလၢအကပၤန့ၣ် အဝဲထံၣ်ဝဲဒၣ်တၢ် ဟဲတခါမးနီၤ ဒ်သိးသူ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 န့ၣ် အဝဲဃိ ဖဲအဝဲဂုၢ်တဖျၢၣ်န့ၣ် ဖဲဒ်သိးအဝဲတၢ်သၢဖျၢၣ်န့ၣ်န့ၣ် အဝဲကပၤန့ၣ် ဃိဖဲန့ၣ်န့ၣ် အဝဲသ့ၣ်ညါဝဲ ကဘၣ်မ့ၢ်ပှၤကညီတဂၤ တၢ်ကွၢ်ဝဲ တကွၢ်ဘၣ်နာ်က့ မဲာ်သၣ်ချံန့ၣ် နသ့ၣ်ညါလီၤဒ်သိး နမ့ၢ်ကွၢ်လီၤတၢ်တဒ်န့ၣ် တၢ်မ့ၢ်ဃိလၢနကပူၤကပၤန့ၣ် နကွၢ်ဖျါမး အကဲဒ်သိးမ့ၢ်ပှၤကညီန့ၣ် အဖျါဒ်သိးပှၤကညီန့ၣ်န့ၣ် ပှၢ်အဝဲနာ်က့ ပှၢ်ခိၣ်ကဖီအံၤလီၤနၤ ကယီကယီ ပှၢ်နၤဆိကမိၣ်ဝဲ ပှ့ၤတၢ်ဒ်မ့ၢ်လၢၤဘၣ်လဲၣ် ပှၢ်တၢ်မ့ၢ်ဆိကမိၣ် တိၢ်နီၣ်ဃာ်ဝဲအပၢ် တၢ်တဲနၤ တပာ်သူၣ်ပာ်သးနီတမံၤ တကျ့ၣ်ဘိဘၣ် တဆိကမိၣ်နီတမံၤဘၣ် တၢ်မ့ၢ်တၢ်နီတမံၤဘၣ် တၢ်ကြီလီၤ ဆိကမိၣ်ယဲန့ၣ် ပာ်လီၤသးယဲန့ၣ်မး ဘျီဝဲခိးဒီးတစဲးဖိဒီးဘျီန့ၣ် ပှၤကၠိၣ်တကျီၢ်န့ၣ် အဝဲဝီၢ်လၢနီၤ ဝီၢ်လၢဘျီန့ၣ် အဝဲ မၤပျီတၢ်ပြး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  မၤစ့တၢ် မၤလ့တၢ်ဂ့ၤတၢ်လီၢ်ဘျီဒီး ပှၢ်အဝဲဒ်နီၤ အဝဲက့ၤလၢဟံၣ်နီၤ ဘျီဒီးအဝဲမံပၢၢ်ထီၣ်ခီလီၤန့ၣ် အဝဲတဲပၠးပၢ်နီၤ ဒ်သိးမနၤဂ့ၤ အဝဲတၢ်ကဲထီၣ်သးဒီးကလဲၣ် အဝဲထံၣ်မနုၤလဲၣ်မးနီၤ ပှၢ်အဝဲတဲဒၣ်ပၢ် မနၤဂ့ၤသးထံၣ်တပျၢ်တၢ်တခါနီၤ အဝဲတမုာ်ဘၣ်သးနီတစဲးဘၣ်နီၤ သးက့ၤဆိကမိၣ်ဃဲးဃဲး တၢ်မၤပၢ်တဲနထံၣ်မနုၤလီၤ သ့ၣ်ညါဘၣ်တဲဝဲဒၣ်သးထံၣ်တၢ်ဟးလၢသးကပၤဂၤသူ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 တခါနီၤ ဘျီပၢ်တဲအီၤ မ့ၢ်နီတမံၤဘၣ်တၢ်န့ၣ် အဝဲ ဘၣ်သ့ၣ်ထိၣ်လၢတၢ်ပာ်ဖီ ယူၤကဒုလၢ် အဝဲဖျါလီၤလၢ ဟီၣ်ခိၣ်လိၤတၢ်ကပၤယဲန့ၣ်အသ့နီၤ တၢ်ဖဲဘၣ်လၢလါဆဲးလီၤယဲ မုၢ်နၤခီနၣ်ရံၣ် 10 ဖဲန့ၣ် လါဆဲးလီၤလံနီၤ ဖဲန့ၣ်န့ၣ် လါကပီၤလီၤယဲန့ၣ်မး အပၢ်ဆိကမိၣ် ပၢ်တဲအီၤယဲန့ၣ်မး အဝဲတပာ်နီတမံၤဘၣ် အဝဲ ဖါသူၣ်က့ၤန့ၣ် ပၢ်တဲအီၤယဲန့ၣ်ဒီး ကဲန့ၣ်ယါဒီး အဝဲ သးခုလီၤဖဲန့ၣ်တစဲးမး ပၢ်တဲအီၤ အပၢ်အီၣ်တၢ်မၤလံၤလံဖဲန့ၣ်ဒီး တဲအဖိယဲန့ၣ် အဖိနာ်က့တၢ် နာ်အီၣ်ပၢ် အဃိန့ၣ် ဆိကမိၣ်ဝဲ အ့စ့လၢယၤဒီး မ့မ့ၢ်ကဲန့ၣ် ကဲန့ၣ်ယါဒီးပၢ် ဘျီန့ၣ် အဝဲအိၣ်ခိးဒီးတနွံခံနွံဒီးနီၤ ပှၢ်ဖဲန့ၣ် ပှၤသံအါထီၣ်တဂၤဒီးနီၤ ပှၤသံအါထီၣ်တဂၤလီၤဒီး အဝဲန့ၣ် ကဘၣ်လဲၤကုၢ်လီၤနီၤ အဝဲလဲၤကုၢ်ဝဲန့ၣ် လဲၤကုၢ်လီၤဝဲ အဝဲမၤကဲၤထီၣ်မိၢ်လၢပျီပူၤန့ၣ်နီၤ ဖဲအဝဲလဲၤမၤကဲၤလီၤလီၤလၢညါန့ၣ် မၤကဲၤထီၣ်လီၤပှၢ်တၢ်န့ၣ် တၢ်နၤန့ၣ် လါတကပီၤလီၤလၢၤဘၣ်နီၤ ဘျီန့ၣ် အဝဲမၤကဲၤထီၣ်မိၢ်တၢ်ကပီၤဒိၣ်လီၤဒီး နကွၢ်ကၠိတၢ်ဖျါတၢ် နကွၢ်ကၠိတၢ်နၢၣ်ထံးတၢ်ကပၤထံးကျါန့ၣ် နကွၢ်ဖျါဖဲ အ အဝဲ တၢ်သၢဖျၢၣ်န့ၣ်မး တၢ်ဝါသၢဖျၢၣ်န့ၣ် အဝဲကပၤန့ၣ် ပှၤအဝဲမၤအဝဲကုၢ်ပှၤညီလီၤဒီး အဝဲကွၢ်ကၠိဖျါဝဲပှၤခဲခဲတၢ်တဘျီညါ အဝဲတကွၢ်ဖျါလၢအကလးလၢၤဘၣ် အဝဲထံၣ်ပှၤကညီဒီတဂၤလီၤ. က့ၤနုာ်ဖဲ ကိၢ်တဖျၢၣ်န့ၣ်အပူၤန့ၣ် ပှၤ အဝဲခိၣ်ကဖီနၢ်ကဖီထီၣ်လၢာ်နၤဧၢ တၢ်အံၤဒုးမ့ၢ်မနုၤလဲၣ်နၤ တၢ်အံၤ ပှၤအဝဲမၤတဘၣ်ဘၣ်နၤ အဝဲဃါဃါကိၢ်ဃါခံခံ ဝ့ၢ်တၢ်တခါတမ့ၢ်လၢၤဘၣ်နၤ အဝဲနီၣ်ထီၣ်အပၢ်တၢ်ကတိၤနာ်က့ အပၢ်တၢ်ကတိၤတမၤစၢၤအီၤလၢၤဘၣ်နၤ သဝီဒီးပှၤကညီအိၣ်ဘူးဖဲတအိၣ်နီတဂၤဒီး တၢ်ဝဲဒုးတမ့ၢ်လၢၤဘၣ် တၢ်ဝဲ ပှၤ အဝဲသ့ၣ်ညါဝဲနီၤ မတၤတဂၤမးတဟးမၤတၢ်ကဲဘၣ် မတၤတဂၤမးတဟဲဟးလိာ်ကွဲလၢ ပှၤဒွဲၣ်အူအီၣ်ပှၤကညီလီၢ်လၢတၢ်သွၣ်ခိၣ်ကဲဘၣ် ပှၤအဝဲသ့ၣ်ညါလံနၤ တၢ်လီၤတၢ် မိၢ်မိၢ်နီၢ်နီၢ်လီၤအဝဲဒီး ပအၢထံဝဲလၢမဲာ်သၣ်ချံသံသိန့ၣ်ဝဲန့ၣ် ပှၤကညီဒီတဂၤန့ၣ်ဝဲန့ၣ် ပှၤထီၣ်ပျၢ်လံတကံၢ်န့ၣ် ပအၢ အဝဲတနီၤတရံးဝဲဒၣ်မၤတဘၣ်လၢၤဘၣ်နၤ ဃါကိၢ်ဃါခံလံနၤ မၤဒ်လဲၣ်သ့ၣ်ညါဘၣ် ပအၢ ဆူၣ်ဒံးထီၣ်ညါန့ၣ်တနၤ ဆူၣ်ညါလၢစုဒ့န့ၣ် ထီၣ်ညါရၤရၤရၤဖိတဃံသးန့ၣ်တနၤ အၢဆၢထၢၣ်တဘိတဘိ ပအၢသရၣ်ပျံၤတၢ်လံနၤဧၢ တၢ်ဘၣ်မၤဒ်လဲၣ်နၤ တၢ်ပှၤကညီဝဲဒီးပှၤကညီသံသိန့ၣ်တဲဒၣ် ပှၢ်နၤအဘျီန့ၣ် အဝဲ က့ၤစံၣ်တဘျီဃီလၢဟံၣ်လီၤနၤ စံၣ်ညါ ပြီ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  စံၣ်ချ့တံၢ်န့ၣ်ဝဲ ဘျီဒီးအဝဲက့ၤတုၤလၢဟံၣ်လီၤတဲ ပၢ် ပှၤသးမၤတပ့ၢ်လၢၤဘၣ်နၤ တဟါညါအံၤ နလဲၤမၤန့ၢ်လၢသးလီၢ်ထံမး ပှၤ မၤသးသးလိၤကိၢ်ထီၣ်သးတၢ်အိၣ်ဆူၣ်အိၣ်ချ့တဂ့ၤဘၣ် နညါန့ၣ်လဲၤမၤလၢ သးလီၢ်တဘျီမၤဝံၤန့ၢ်သးထံၣ် အဝဲတတဲပၠးအပၢ်ဘၣ်နီၤ လၢအဝဲထံၣ်တၢ်ကဲန့ၣ်ကဲန့ၣ် ဘျီန့ၣ်အပၢ်န့ၣ် ဆိကမိၣ်ဝဲ သးဖိခွါလဲၤမၤတၢ်လၢဂီၤ လဲၤမၤစ့ ဟဲက့ၤလၢဟါလဲၤကုၢ်ပှၤညီကဲန့ၣ် မၤလီၤဘှံးလီၤတီၤ မၤဝဲတပ့ၢ်ယၤသ့ အပၢ်ဆိကမိၣ်ကဲန့ၣ်လီၤမး ဘျီန့ၣ် အပၢ်န့ၣ်လဲၤ အပၢ်လဲၤလဲၤမၤတၢ်လၢအလီၢ်ဘျီန့ၣ် အပၢ်မၤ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 ဝံၤမၤတဲာ်ခဲလၢာ်နီၤ စံးပျီထီၣ်ဝံၤလၢကၠီလီၤန့ၣ် ဟဲက့ၤနီၤ ဘျီဂီၤခီလီၤန့ၣ် အပၢ်စံးအီၤ မ့ၢ်နဆိးက့ၤဟိအဖိခွါ ဘျီအဝဲတတဲအပၢ်တၢ်နီတမံၤဘၣ် တဲပၢ်အ့ၣ်စ့လၢအဘၣ်န့ၣ်မး မဟါဂၤအိၣ်လီၤ တတူၢ်ကလၢၤသးလိၤကိၢ်ထီၣ်ကဲန့ၣ်မး ဘျီန့ၣ် အဝဲတတဲပၠးပၢ်အံၤဘၣ်နီၤ လၢတၢ်အထံၣ်တၢ်ကဲန့ၣ်ကဲန့ၣ် ဘျီဒီး အပၢ်နာ်က့ ဆိကမိၣ် တဘၣ်နီတမံၤဘၣ်လၢ တၢ်တကဲထီၣ်နီတမံၤဘၣ် ဘျီဒ်န့ၣ် အဝဲသ့ၣ်အိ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 ၣ်ဘျီန့ၣ်န့ၣ် တၢ်ဆၢကတီၢ်လၢပူၤကွံာ်တလါ ခံလါဒီး ဖဲခံလါဒီးန့ၣ် ပှၤသံအါထီၣ်တဂၤဒီးနီၤ ပှၤသံအါထီၣ်တဂၤလီၤန့ၣ် အပၢ်တၢ်တဘျီညါ အပၢ်ကလဲၤမၤမးနီၤ အပၢ်လဲၤလီၤန့ၣ် အပၢ်နာ်က့ အဲၣ်ဒိးမၢအလဲၤက့ၤနၤ ဘျီဒီးအပၢ်ကိးန့ၣ် ဖိခွါနဘၣ်လဲၤပိာ်သးခံနၤ ပှၤဘျီဒ်န့ၣ် အဝဲ အတအဲၣ်ဒိးလဲၤဘၣ်နၤ လၢသးပူၤန့ၣ် သးတအဲၣ်ဒိးလဲၤဘၣ်နၤ အဝဲဆိကမိၣ်ဃဲဃဲလီၤနၤ အပၢ်ကိးန့ၣ် ကဲန့ၣ်ဘျီအဝဲ ဆိကမိၣ် ပှၤ ပၢ်ကိးဒီးဘၣ်လဲၤလီၤကါ ဆိကမိၣ်ယဲန့ၣ် အဝဲပျံၤတ့ၢ်တၢ်လံတ့ၢ်ဧါ တနီၤတရဲၣ်လၢညါန့ၣ် တဲလၢတဂ့ၤ သးတအိၣ်လိၤလၢၤဘၣ် ဘျီဒီးအဝဲစံးပၢ် ပၢ်နဟ့ၣ်ဒုးကၠီၤယၤနဒီတဘ့ၣ်န့ၣ်မး လၢညါန့ၣ် အပၢ်န့ၣ်အိၣ်ဒီးအသရၣ်တဂၤမးနီၤ အသရၣ်တဂၤန့ၣ် အဝဲဟ့ၣ်တ့ၢ်ယၤဒ်သိး ကဒီသဒၢလီၤကစၢ်သးလၢဒ်သိးဒီသ့ၣ်မတၤသ့ၣ်ဒ်သိးအူလီၤဒီးတၢ်အူမး အသရၣ်န့ၣ်ကနးလီၤလၢညါန့ၣ် အိၣ်ဒီးတၢ်အူတၢ်ပီကနးလီၤဝဲန့ၣ် ဖါသူၣ်ဂ့ၤန့ၣ် အဝဲဟံးလိၢ်န့ၢ်အပၢ်ဒီတဘ့ၣ်န့ၣ်ဘျီဒုန့ၣ် အဝဲသ့ၣ်ညါဆိကမိၣ်လီၤမး သးမ့ၢ်ကၠီၤသးပၢ်ဒီဘ့ၣ်ဒုး သးကဒီသဒၢလီၤသးကစၢ်သးကသ့မး အဃိန့ၣ်နာ်ဝဲကဲန့ၣ် ဘျီဒုး အဝဲပိာ်ထီၣ်အပၢ်ခံလီၤအဝဲဒံ ပှၤ နာ်က့န့ၣ် အဝဲ လၢသးပူၤန့ၣ် လဲၤဘူးက့ၤ တဘူးဘၣ်က့ၤကဲန့ၣ်မးနီၤ အိၣ်လဲၤလီၤန့ၣ် ပှၤအပၢ်ဒွဲၣ်အူအီၣ်ညီလီၤဖဲန့ၣ် တဝးလီၤ အဝဲဆၢတကွၢ်ကဲန့ၣ်လီၤ ဆၢတကွၢ်လီၤပံကဲန့ၣ်လီၤ အဝဲသ့ၣ်ခံဂၤန့ၣ် အိၣ်လၢအဝဲမူပူၤကပၤလၢကုၢ်ထီၣ်ပှၤညီကပၤန့ၣ် ဘျီဒုးအဝဲအိၣ်ဘျီဒုး ကၠိဖိန့ၣ် အပၢ်ဖိဟဲနီၤ ဖိဟဲဘျီဒုးန့ၣ် ပှၤမၢလီၤလၢသဝီပူၤန့ၣ် တၢ်ဂ့ၢ်ရ့ဒိၣ်ယါ မ့ၢ်မနုၤလဲၣ်သ့ၣ်ညါဘၣ် ဘျီဒုးအဝဲတဲန့ၢ်အဖိခွါန့ၣ် ဖိခွါနအိၣ်ခိး ဖဲဖဲတဂၤသ့ၣ်ယါနီၤ တဘၣ်နီတမံၤဘၣ် တၢ်တအိၣ်နီတမံၤဘၣ် ဖဲဖဲန့ၣ် ပၢ်ဟဲအိၣ်ကၠိဖိကုၢ်ပှၤညီဝံၤလီၤဝံၤလီၤန့ၣ် နမၤစ့လ့ထီၣ်က့ၤဝံၤလီၤ ဘျီဒုး ဒီးပၢ်တဲ ဆိကမိၣ်ဝဲပၢ်တဲယဲန့ၣ်ဒီး အဝဲဘၣ်နီတမံၤဘၣ် ဟဲအိၣ်န့ၣ်ကဝံၤလီၤဒီး ကၠိဖိဝံၤလီၤဒီး ဘၣ်နီတမံၤဘၣ် ဘျီဒုးအဝဲတဲန့ၢ်အပၢ် နမ့ၢ်က့ၤတက့ၤဟီ တၢ်ဂ့ၢ်ရ့မ့ၢ်ဒိၣ်န့ၣ် က့ၤဆိသးအိၣ်တ့ၢ်တဂၤသ့လီၤ ပှၤဘျီအဝဲ ဖါသူၣ်ဂ့ၤန့ၣ်အိၣ်တ့ၢ်တဂၤလီၤ ဘျီဒုးအဝဲန့ၣ်အိၣ်လၢ အဝဲမူပူၤကပၤယံၤထီၣ်လီၤ ပှၤအဝဲန့ၣ် အဝဲ ထးခိၣ်ဃ့ထီဒ်သိးတၢ်ကိၢ်ယဲန့ၣ်လီၤဒုး မိၣ်သးအီထံယဲဒ်ဧါ ဘျီအဝဲန့ၣ် ဖါသူၣ်ဂ့ၤန့ၣ် ဟံးထီၣ်ထံခွးလီၤအဝဲ ဘျၢၣ်အီထံထံဧါ လၢထံခွးန့ၣ် အဝဲဘျၢၣ်ထံလီၤ ဒ်သိးအဝဲ မၤထီၣ်ခိၣ်ယဲန့ၣ် ကအီလီၤထံယဲန့ၣ်ဒီး အဝဲမဲာ်သၣ်ချံကျ့ဘၣ်လၢ အဝဲ တၢ်ဝါသၢဖျၢၣ် ကူၣ်သၢဖျၢၣ်န့ၣ်န့ၣ် အဝဲ အခိၣ်န့ၣ် အကပၤန့ၣ် ထံၣ်ဝဲဒၣ်လၢပှၤကညီတဂၤဖဲန့ၣ် ဆၢထၢၣ်ဖဲန့ၣ် ဘျီဒုး ကွၢ်ဝဲဒၣ်တဘျီခံဘျီလီၤ အဝဲတၢ်လီၤမၢ်နီၤ လီၤမၢ်ဘျီဒုး အဝဲ ပှၤ ဖါသူၣ်ကဲန့ၣ် အဝဲ ဆိကမိၣ်တၢ်လံနၤ ဆိကမိၣ်ဝဲ ဒီးလၢအဆ့ၣ်ခဲအံၤ တၢ်မုၢ်နၤတၢ်ခံး မတၤတဂၤဟဲတဂၤလဲၣ်နီၤ မတၤတဂၤဟဲတဂၤလဲၣ် ဆိကမိၣ်တဘၣ်အီၤနၤ ဘျီဒုး အဝဲန့ၣ်န့ၣ် လၢအသးဝံၤကဘၣ်မ့ၢ်တၢ်ဂဲၤတၢ်လီၤ. အဝဲ လၢအစုဒုးလီၤ အဝဲကၠီဒီး spotlight တဖျၢၣ်လၢလ့ဒါမံဒါမံန့ၣ်မး အဝဲကၠီဝဲ တထီထီၣ်လၢခိၣ်သၣ်ဃံဘၣ်နၤ spotlight တဖျၢၣ်န့ၣ် အဝဲ ကၠီဝဲဒၣ်လၢစုဒုးလီၤ ဘၣ်အဝဲလဲၤဘူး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 ထီၣ်ဖဲအဝဲ ကူၣ်သၢဖျၢၣ်န့ၣ် ဘျီအဝဲလဲၤဆဲးကွၢ်စိအကူၣ်သၢဖျၢၣ်န့ၣ်န့ၣ် ဆဲးဝဲတၢတၢတၢတဖျၢၣ် ခိၣ်ပှ့ၤခံပ့ၤကနၤလီၤ. ခံဖျၢၣ်ဖျၢၣ် ခိၣ်ပ့ၤခံပ့ၤကနၤလီၤ. သၢဖျၢၣ်ဖျၢၣ်န့ၣ် အတၢ်န့ၣ် အကပၤန့ၣ် သဲၣ်ဖးတဲာ်ထီၣ်သဲၣ်ဖးတက့ၢ်မးနီၤ. ဘျီန့ၣ်ဖဲန့ၣ်န့ၣ် အဝဲန့ၣ်န့ၣ် ဟးဃုလ့လ့လ့ကွၢ်တၢ်ဖဲတၢ်ကိးန့ၣ် ဘျီဒုးအဝဲဒါမံလီၤတဲာ်ဒီး ဒါမံလီၤတဲာ်လီၤ အဝဲဃၣ်သးလီၤ အဝဲကွၢ်လီၤလၢအခီၣ်ကဆိး ထံၣ်လၢအခီၣ်ကဆိး အပှၤအံၤ ဒီးတဲဝဲဒၣ် တၢ်မဲာ်ထံၣ်ပသ့ၣ်ထံဝဲတၢ်မဲာ်အသၣ်တဘ့ၣ်န့ၣ်န့ၣ်နီၤ ကစၢ်ဧၢ ထံၣ်ဝဲဒၣ်ဖုတဂၤန့ၣ် အဝဲ တမ့ၢ်ဖုယဲဘၣ်နီၤ ဒ်သိးတံၤန့ၣ် ဖဲအိၣ်ဝဲ50 60ဝဲန့ၣ် ထံၣ်ဝဲဒၣ်ဖုသးပှၢ်တဂၤန့ၣ် အိၣ်ဖဲတၢ်တၢ်ကိးန့ၣ် ကစၢ်ဧၢနီၤ ပၢ်ဧၢ အဝဲဖုးဘၣ်သးန့ၣ်နၤ အဝဲဖုးဘၣ်သးလီၤ ပၢ်အဝဲကိးပသူညါန့ၣ် ဝဲဒၣ် ကိးပသူလီၤနီၤ အဝဲစံၣ်တဖိန့ၣ်နီၤ လၢစံၣ်န့ၣ် အဝဲလ့ထွဲခံန့ၣ် အဝဲထံၣ်ဝဲဒၣ်နၤ ဖုတဂၤန့ၣ် အဝဲဟဲလီၤစံၣ်လၢစုဒုးအီၤနီၤ အဝဲဒ်သိး လ့ကၠိဝဲတၢ်ပူၤဖျါဒ်ဧါ အဝဲစံၣ်တရံးဝဲဒၣ်န့ၣ် ဖုတဂၤန့ၣ် စံၣ်လၢစုဒုးလီၤဒီး ပၢ်ဝဲဖုတဂၤန့ၣ် စံၣ်တရံးစုဒုး ဝးတရံးကူဂၤန့ၣ် ခံဖျၢၣ်သၢဖျၢၣ်ဘျီဒီး အဝဲဖုလီၤဆီကလးဘျီ ဖုလီၤလၢခီၣ်ဒ့လီၤဆၢထီၣ်နၤ ဆၢထီၣ်သိးပှၤကညီန့ၣ် ပၢ်အဝဲ ဖုတဂၤန့ၣ် ဟဲလူၤအီၤယနၤ အဝဲ ဖါသူၣ်ဂ့ၤန့ၣ် ကွၢ်ဝဲဒၣ်ဖုတဂၤန့ၣ် လီၢ်ခံပၢၢ်တၢ်သူသူဆၢထီၣ်ဒုဒုဒုစံၣ်ပီၤခံ အိၣ်သၢဒုလွံၢ်ဒုညါမးဖဲန့ၣ် လီၢ်ခံန့ၣ် ပၢ်ဖါသူၣ်ဂ့ၤန့ၣ် တၢ်ဖိစံၣ်ညါန့ၣ် သူၣ်ပျံၤသးဖုးနၤ အဝဲ သးဖုးညါန့ၣ် ဒူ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  မၤတဘၣ်လၢၤဘၣ်နၤ ဖုတဂၤန့ၣ် ကလူၤလီၤ ပၢ်လီၤပျံၤညါန့ၣ် မဲာ်သၣ်ဝါပၢၢ်လၢန့ၣ် ပၢ် မဲာ်သၣ်ချံဘှဲၣ် ဝံၤတရံးသးန့ၣ်တနၤ ဘျီဒီးအဝဲစံၣ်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 တကုာ်လီၤန့ၣ် အဝဲ တၢ်လီၤမၢ်န့ၢ်အီၤနီၤမး ဒ်သိးအဝဲတၢ်တပိာ်ခံလၢၤဘၣ်နီၤ ပၢ်အဝဲက့ၤစံၣ်တုၤ က့ၤစံၣ်လၢသီခါဖၠၣ်န့ၣ်နီၤ တုၤလၢသီခါဖၠၣ်လီၤဒီး အဝဲ တိၢ်လၢသီခဲ သီခဲမံနီၤလၢတၢ်မဲာ်ညါန့ၣ် အဘျီဒီး က့ၤတုၤလၢအဝဲကသါဒ်သိး တဘၣ်လၢၤဘၣ်ဒ်ဧါ ဘျီဒီး အဝဲဒ်သိးအကလၤဟးန့ၣ်မး ဘျီသီခဲတဲလီၤ သီခဲဖိတဂၤန့ၣ်တဲအီၤ ဒီးကၠီနဘၣ်မနုၤလီၤ နဟဲက့ၤစံၣ်တဖိဖုးသ့ၣ်ထုးတဘၢဘၢအံၤန့ၣ် ဘျီဒီးဖါသူၣ်ဂ့ၤတဲအီၤ ဒ့ဖိတမ့ၢ်ဘၣ် အဝဲ လၢဂူၢ်ဖျၢၣ်ပူၤန့ၣ် သးထံၣ်ပှၤကညီတဂၤတဲဝဲ ဒီးနတဲဒၣ်န့ၣ်မ့ၢ်မ့ၢ်ယၤ သီခဲသံကွၢ် ဒီး ဒ့ဖိယတဲနၤတၢ်တပှၢ်တၢၢ်လဲၣ် ကဲကဲဒုး တမ့ၢ်တၢ်တဲလံလီၤသးဆၢကတီၢ်ဘၣ် ပှၢ်မ့ၢ်ဆဲန့ၣ် သီခဲနာ်က့ၤတဲ ကဲကဲ မ့ၢ်ဆဲန့ၣ် ပလဲၤလၢဖုသီခါအိၣ်လီၤ ပၢ်ခံဂၤန့ၣ်ဒ်လဲၤလၢ ဖုသီခါအိၣ်လံ ဘျီန့ၣ် အဝဲသ့ၣ်ခံဂၤန့ၣ် လဲၤတုၤလၢဖုသီခါအိၣ်လီၤ ဖုသီခါစံး သုတၢ်ဂ့ၢ်တၢ်ကျိၤမနုၤလဲၣ် ဘျီဒုန့ၣ် ဖါသူၣ်ဂ့ၤတဲပျးအီၤ အဝဲတၢ်ဂ့ၢ်ခဲလၢာ်ခဲဆ့လၢအဝဲလဲၤကုၢ်ပှၤညီလီၤဒီး အဝဲထံၣ်တၢ်ကဲန့ၣ်ကဲန့ၣ်ကဲန့ၣ် ဘျီဒု ဖုသီခါတဲအီၤ အမ့ၢ်ယၤနတဲဒၣ်န့ၣ် ဘျီတဲမ့ၢ်ဖုသီခါ အီ မ့ၢ်ကဲန့ၣ် မ့မ့ၢ်န့ၣ် ဖုသီခါတဲအီၤ က့ၤကိးနပၢ်န့ၣ် သုခံဂၤလဲၤ လဲၤကိး အဝဲ နပၢ်န့ၣ် ဘျီအဝဲလဲၤနၤ ဘျီဒုသီခဲဒီး အဝဲဖါသူၣ်ဂဲၤန့ၣ်နၤ အဝဲဖါသူၣ်ဂဲၤက့ၤစံၣ်ကိးပၢ်န့ၣ် စံၣ်ကိးပၢ်လီၤက့ၤတုၤလၢဟံၣ်ပူၤလီၤဒီး အဝဲ ကိးပၢ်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 လီၤဒီး အပၢ်တဲ မနုၤလဲၣ် တၢ်ဂ့ၢ်မနုၤလဲၣ် တဲပျးသးတၢ်ဒံး ဘျီ အဝဲ ဖါသူၣ်ဂဲၤတဲပၢ် ပၢ်လၢညါတဘျီလံ လၢခံဘျီတဘျီန့ၣ်လံ သးတအဲၣ်ဒိးတဲနၤဘၣ်မး ခံဘျီတဘျီန့ၣ် သးထံၣ်ပှၤကညီစ့စ့လီၤ ပၢ်ဝဲတဲနၤစ့စ့လီၤ ဝဲဒုးလံနၤနီတစဲးဘၣ် တၢ်ဟါညါအံၤမးနၤဒီးထံၣ်ပှဲၤမဲာ်န့ၣ် ဝဲဒုးလံနၤနီတစဲးဘၣ်စ့ဝဲဒုး တဲနၤတီတီလီၤ ဘျီန့ၣ် အပၢ်န့ၣ် ကနၣ်ဝဲဒၣ်အဖိခွါဖါသူၣ်ဂဲၤတဲအီၤန့ၣ် ဘျီဒီး အဝဲ ကနၣ်ထံယီၢ်လီၤ တဲဝဲဒၣ် ပှၤတၢ်ခါတမ့ၢ်တၢ်ဂဲၤလိာ်ကွဲလၢၤဘၣ်ဝဲဒုး တၢ်တခါဒုးတဝၢ်နၢ်ကုလၢၤဘၣ်နၤ ပှၤကဘၣ်မၤတၢ်တမံၤမံၤလီၤအံၤဒုး ဘျီန့ၣ် ဖဲန့ၣ်န့ၣ် ဖါတံၢ်ဖါပနၢ်န့ၣ် ကိးထီၣ်လိာ်သးဒီး အဝဲဖုသီခါဒီး ဖဲန့ၣ် လဲၤကိးဒီးဝဲရူၢ်တဂၤခံဂၤလၢ ပှၤသးစၢ်ဖိလၢအီသံးမိၢ်ကိးပသူလၢ ဒူမၢာ်ကျါန့ၣ်သ့ၣ် ကိးသးဒီဖှဲးပၢ လဲၤလံနၤ လဲၤလၢပှၤကုၢ်ထီၣ်ပှၤညီလီၢ်န့ၣ် လဲၤကၠီဒီးဘ့ၣ်ဒီးဒီသီၣ်ကျ့ကျ့ကျါကျါကယၤပာ် လဲၤလီၤန့ၣ် သ့ၣ်ညါလီၤနီၤ အဝဲန့ၣ်တကျၢၤဘၣ်ကးလီၤ ပှၤအၢ အဝဲသ့ၣ်နာ်က့လၢကစၢ်ဂီၢ်န့ၣ် တၢ်ဒီသဒၢန့ၣ် မူနာ်က့လၢပှဲၤလီၤ ဒီသဒၢလီၤသးကစၢ်သးအံၤစ့လီၤ အဝဲန့ၣ် ပှၤအၢဃ့ဃ့လီၤယၤဝဲန့ၣ် လဲၤလံနၤ လဲၤတုၤဘျီန့ၣ် ဖုသီခါအဝဲ လဲၤစံးကွၢ်လၢဒ်သိး ကူသၢဖျၢၣ်ပှၤပာ်လီၤဝဲသံပှၤကညီပူၤန့ၣ် လဲၤကွၢ်လီၤဒုး ဖဲဖဲန့ၣ် မ့ၢ်ဒီး ဖဲန့ၣ် တဲသ့ၣ်ဖးဖဲန့ၣ်န့ၣ် ဘျီဒုး ဖုသီခါတဲ တၢ်ဝဲဒုး အဝဲဖျါတဂ့ၤလၢၤဘၣ်မး တၢ်ဝဲဒုး မ့ၢ်လၢအဘၣ်လၢၤဘၣ်မး ဘျီဒီးအဝဲသ့ၣ်လဲၤလ့လီၤဝဲတၢ်ကိးပူၤန့ၣ် ဘျီဒုး ဒ်သိးယတဲသုလၢအခီၣ်ထံးန့ၣ် အဝဲဖဲန့ၣ်ပှၤသံအိၣ်လွံၢ်ဂၤ ဖဲတၢ်ကိးပူၤန့ၣ် ဘျီဒုးန့ၣ် အဝဲသ့ၣ်န့ၣ် ကွၢ်လီၤတိၢ်လီၤဆီန့ၣ် အဝဲဖုသးပှၢ်လၢအသံတဂၤန့ၣ် အဝဲမံ ပှၤသံန့ၣ် ပှၤပျဲမံနီၤလၢချၢဃံမ့ၢ် အဝဲတၢ်န့ၣ်န့ၣ် ဖုသးပှၢ်တဂၤန့ၣ် အဝဲမံလီၤလၢအဝဲသးနါပှၢ်တပၤ မဲာ်သၣ်ကွၢ်လီၤလၢဟီၣ်ခိၣ်လိၤတပၤမး အဃိန့ၣ် ဖုသးခီကွၢ်ဝဲဒၣ်လီၤတိၢ်လီၤဆီလံ ဘျီအဝဲကူပာ်ဒီးဖျီၣ်ခံတကုာ်ဖိတဘ့ၣ် ဘျီဒုးန့ၣ် ဖုသးပှၢ်တဂၤန့ၣ် အချၢဃံန့ၣ် အဝဲအိၣ်ဒီးပှၤဆဲးထးထူအကွဲးဂၤန့ၣ် ဒီးယိၤထးထူခါန့ၣ်ဒ်ဧါ အချၢဃံန့ၣ် ဆဲးပှၤထးထူအိၣ် ဘျီန့ၣ် ဖဲအထးထူလီၢ်န့ၣ် အဝဲအဘျိးမး ဘျိးဒ်သိး ပှၤအ့ၣ်ဒီးပှၤမဲလီၢ်န့ၣ်မး အချၢဃံဒီတက့ၢ်န့ၣ် အတၢ်ဘျိးဒီတဘ့ၣ်လီၤမး အိၣ်ဖဲပှၤမဲလီၢ်လဲၤလဲၤလီၤမး ဘျီအဝဲသ့ၣ်ဆိကမိၣ်ဝဲ ပၢတၢ်ခဲမ့ၢ်မတၤတဂၤမၤလဲၣ်နီၤ မတၤတဂၤအ့ၣ်လဲၣ်နီၤ ဘျီဒုး အဝဲသ့ၣ်ထုးထီၣ်ဝဲဒီးခံဂၤတဂၤလၢအကဲဒၣ် ပိာ်မုၣ်တဂၤန့ၣ် အဝဲအကဲဒၢမး ဒၢပူၤကူလီၤဒီးပိာ်မုၣ်ဂၤန့ၣ် အဝဲသံလၢတၢ်ဆါအံၤထံၣ် အဝဲဟဲက့ၤဘိၣ်ထီၣ်လီၤဒီး ဒ်သိး အိၣ်ဖျဲၣ်တန့ၢ်ဘၣ်လီၤ ကဲန့ၣ်ထံၣ်ဧါ အဝဲပှၤဘိၣ်ထီၣ်လၢကိၣ်ဒၢလီၤထံဘီကျါန့ၣ်ထံၣ်ဧါ ဒ်သိးအိၣ်ဖျဲၣ်ထံလၢန့ၣ်ထံၣ်ဧါ အိၣ်ပှဲၤပှဲၤလီၤမးလၢကိၣ်ဒၢပူၤန့ၣ် အဝဲပှၤဒၢထံဘီဘီဒီတဲလီၤ အဝဲတၢ်ပိာ်မုၣ်ဂၤန့ၣ် ပှဲၤတၢ်ထံလီၤ ဘျီန့ၣ် အဝဲသ့ၣ်န့ၣ်ထံၣ်ဝဲဒၣ်လၢကိၣ်ဒၢဒၢန့ၣ် သ့ၣ်ဖးမီၤစးလၢအဝဲ အသးနါပှၢ်တုၤလီၤလၢအဝဲအခီၣ်ဒ့န့ၣ် အဝဲကိၣ်ဒၢဒၢဖျၢၣ်န့ၣ် သ့ၣ်ဖးမီၤ တၢ်မၤလၢအကိးန့ၣ်ထံအိၣ်ဒံးမး ဘျီဒုန့ၣ် အဝဲသ့ၣ်ကွၢ်ဝဲန့ၣ် တၢ်ပိာ်မုၣ်တဂၤန့ၣ် အဝဲ အဟၢဖၢန့ၣ် တၢ်ခွဲးတလၣ်ဒ်သိးအသ့ၣ်ဖးမီၤ န့ၣ် အပှ့ၤန့ၣ် လီၤလၢ်လၢတၢ်ချၢန့ၣ်နီၤ ဘျီဒုန့ၣ် အဝဲ ဖါ သူၣ်ဂဲၤန့ၣ် ဆိကမိၣ်ဝဲတဲန့ၢ်ဝဲ ဖုသီခါန့ၣ် တၢ်ဝဲသ့ၣ် သၣ်မံညီၤ ဆၣ်ဖိကီၢ်ဖိသ့ၣ်ဟဲအီၣ်ဝဲအသ့ၣ်နီၤ ဒ်သိးဟဲ ဃုအီၣ်တၢ်လၢမုၢ်နၤခီန့ၣ်မး ဘျီဝဲဖါပနၢ်န့ၣ် တဲဖိခွါ ဒီးဖိခွါ နကွၢ်မ့ၢ်ထံဧါ အဝဲကိၣ်ဒၢဒၢအံၤ မ့မ့ၢ်သၣ်မံညီၤဖီဒီး အစုမ့ၢ်ကဝးဝဲကထီၣ်တဖုရၣ်သဲးကိၣ်ဒၢဒၢဒီး တဲတၢ်တခါဒီး ပှၤတ့ၢ်ဝဲဒ်သိးထးရံၣ်ဒီး တ့ၢ်လဲၤထီၣ်ဃူဃူလီၤဒီး တၢ်အံၤတမ့ၢ်လၢၤဘၣ် ဖိခွါဧၢ အဝဲသ့ၣ်န့ၣ် ဆၢထၢၣ်တဲပီတၢၢ်ပီသကိးသး တဲသကိးတံၢ်နူတံၢ်နူနီၤ ပှၤတသ့ၣ်ညါထွဲတၢ်ဂ့ၢ်ဘၣ်နီၤ ပှၤကိးဘၣ်အဝဲသ့ၣ်ယဲၢ် ဘျီဒီးအဝဲသ့ၣ်န့ၣ် အဝဲအိးထီၣ်ဒီးလၢဖိသၣ်တဂၤလၢအဝဲ accident ဘၣ်ကဲထီၣ်န့ၣ် အဝဲ ဝဲရူၢ်ဖိတဂၤန့ၣ် အဝဲကွၢ်ဝဲဒၣ် အဝဲဟၢဖၢန့ၣ် လီၤဟိဒီဖျၢၣ်နီၤ အပှ့ၤသ့ၣ်မတၤသ့ၣ်အိၣ်တၢ်နီတမံၤလၢၤဘၣ် လီၤဟိလၢကၠီ ကိးပူၤတအိၣ်နီတမံၤအဟၢဖၢပူၤန့ၣ် အိၣ်ဟိတိကျိၤလီၤ. ဘျီန့ၣ် ဖုသီခါတဲတၢ်အံၤတမ့ၢ်တၢ်လိာ်ကွဲလၢၤဘၣ်နီၤ ကဘၣ်မ့ၢ်တၢ်တခါခါလီၤ. ဘျီပၢ်ဖါပနၢ်န့ၣ် သံကွၢ်အဝဲဖါသူၣ်ဂဲၤန့ၣ် ဖိခွါနထံၣ်ဒ်လဲၣ်မးနီၤ ဖဲနထံၣ်ပှၤတဂၤန့ၣ်န့ၣ် အဝဲ နတဲပ့ၤယၤတဆီတဆီတဆီမး နတဲပ့ၤယၤဒ်သိးဒီးနထံၣ်န့ၣ် ဖုသးပှၢ်လၢနထံၣ်တဂၤန့ၣ် အအိၣ်သးယလဲၣ်မး အတၢ်အဝဲအပိာ်ပာ်ယလဲၣ်မး တဲပ့ၤယၤစ့စ့မး သးကဆိကမိၣ်ကွၢ်ထံၣ် ဘျီန့ၣ် အဖိခွါတဲအီၤ ဖဲဖဲသးထံၣ်အဝဲ အဟဲစံၣ်လီၤဖဲစံၣ်တရံးဖဲတၢ် ဝးဝးဖျၢၣ်ကပၤန့ၣ် အဝဲအပူၤန့ၣ် အဝဲ အအိၣ် ဖျီၣ်ခံတဘ့ၣ်လီၤမး ဘျီန့ၣ် အသးနါပှၢ်န့ၣ် အဝဲဆဲးပာ်တၢ်မး ဘျီဒီးအဟၢဖၢန့ၣ် လီၤကစဲၤဖးဒိၣ်ညါမး ဘျီဖဲန့ၣ်န့ၣ် အပၢ်တဲထီၣ်တၢ်ကတိၤဖျၢၣ် အပၢ်တဲတၢ်ပိာ်ခွါတဂၤန့ၣ် ဟဲက့ၤဒီးလံဧါ ဘျီဒုန့ၣ် ဖဲန့ၣ်န့ၣ် ပှၤဆၢထၢၣ်ဂၢၢ်သပၢၢ်ဘှ့ၣ်ယုၢ်လၢ ပှၤဆိကမိၣ်ဝ့ၢ် အဝဲတံၤတဂၤတဲတၢ်မနုၤလဲၣ်, အဝဲ ဖါသူၣ်ဂဲၤဆိကမိၣ်အပၢ်တဂၤတဲတၢ်မနုၤလဲၣ်, ကဲန့ၣ်မး အဝဲဖုးဘၣ်သးမး သီခါနာ်က့ဖုးဘၣ်သး, ဖဲန့ၣ်ဝးဒူၣ်ဖိကျါနာ်က့ဖုးဘၣ်သးအံၤလီၤ. ဘျီသီခါကးအဝဲ ဖါပနၢ်န့ၣ် နအဲၣ်ဒိးတဲယဲလဲၣ်မး လၢတၢ်ပိာ်ခွါန့ၣ် ဟဲက့ၤလံန့ၣ် နအဲၣ်ဒိးပာ်ခီပညီယဲလဲၣ်မး. ဘျီန့ၣ်န့ၣ် အဝဲဖါပနၢ်တဲပယၤလၢညါခံနံၣ်န့ၣ်မး သးမၤတၢ်ဖဲဖဲအံၤဖဲပှၤကုၢ်ထီၣ်ပှၤညီလီၢ်အံၤ သးထံၣ် တၢ်ဖုပှၢ်တဂၤ အဝဲလၢညါလံမး လၢသးဟဲမၤတၢ်လၢညါပူၤခံနံၣ်လံမး သးထံၣ်အီၤ မးမးလီၤမးဖဲ သးထံၣ်ဒ်သိးဒီးသးဖိခွါထံၣ်လီၤမး, အဝဲဟဲ အဝဲသးထံၣ်ဖဲတၢ်ဒၢဖျၢၣ်လီၢ်ခံလီၤ အဝဲလဲၤဖဲတၢ်ဒၢဖျၢၣ်လီၢ်ခံလီၤ အဝဲလီၤမၢ်ယဲန့ၣ်မး, သးထံၣ်လၢညါမးမးလီၤမး. တၢ်ပိာ်ခွါတဂၤအံၤ အကဲဝဲဒၣ်သးသကိးလီၤမး လၢညါသးထီၣ်ကၠိတပူၤဃီလီၤမး. ကၠိန့ၣ်ဒ်သိးဒီးပှၤထီၣ်တၢ်အူတၢ်ပီကၠိန့ၣ်မး တမ့ၢ်ပှၤထီၣ်ကၠိယိယိဖိမၤအီၣ်လံမၤလဲၢ်ဘၣ် ကဲဒ်သိး အဝဲပှၤအူတၢ်ပီတၢ်ကၠိယဲန့ၣ်မး အိၣ်ဒီးကၠီဒိၣ်ကၠီဆံးကျါန့ၣ်မး, ပှၤဒိၣ်ပှၤဆံးပှၤလၢ အူတၢ်သ့အပတီၢ် တပတီၢ်တပတီၢ်ယဲန့ၣ်မး. ဘျီန့ၣ် တံၤဖးပနၢ်န့ၣ် တဲဝဲဒၣ်သးသကိးတဂၤအံၤ အဝဲကဲဒၣ်သူဝဲဒၣ် အဝဲတၢ်အူတၢ်ပီလၢအအၢမး အဝဲဟးအူသံဝဲညီ အဟးအူဝဲညီဒ်သိးပှၤဖိဝါမါကလီၤဖး ပှၤဖိဝါဝၤကလီၤဖးယဲန့ၣ်မး ဟးအူ ဟးဂီၤဝဲညီဒ်သိးဒီး ဟးအူဆိးက့ဝဲညီ ဟးမၤဝဲသ့မ့ၢ်မ့ၢ်မး မၤတၢ်အၢတၢ်သီလဲၤလဲၤလီၤမးအဝဲန့ၣ်. အဃိန့ၣ် ခဲခဲန့ၣ် တၢ်က့ၤဘၣ်က့ၤအီၤမးအဃိန့ၣ် ဒ်သိးတဲပြဲၢ်လၢညါအဝဲဘုၣ်ပာ်ဝဲကျါန့ၣ် ဒ်သိးအဝဲဂ့ၢ်မ့ၢ်ကၢ်လီၤန့ၣ် အဝဲတၢ်က့ၤအီၣ်ကဒါက့ၤအီၤ တၢ်က့ၤဂဲၤက့ၤအီၤကဲန့ၣ်မး. ပမ့ၢ်တဲလၢပှၤကညီကျိာ်န့ၣ် အဝဲက့ၤနါထီၣ်က့ၤမးအဃိန့ၣ် အဝဲဘၣ်ဟးအီၣ်က့ၤ ဟးအီၣ်က့ၤတၢ်သံအုၣ်တၢ်အုၣ်တၢ်ကျၣ်လီၤမး ဒ်သိးပှၤသံသ့ၣ်အဝဲလဲၤထုးဒီးအီၣ်ဝဲလီၤမး ကဲအအိၣ်နီၢ်ကီၢ်လီၤမးတၢ်တခါအံၤ. ဘျီန့ၣ် ပှၤသဝီဖိဖဲတၢ်ကပိာ်တၢ်ကပၤဖဲန့ၣ်ထံၣ်ဧါ တဲဝဲဒၣ်ဒ်သိးထွံၣ်သ့ၣ် ကါမ့ၢ်တဲာ်သံဝဲ မ့ၢ်သံဖဲတၢ်ကပိာ်တၢ်ကပၤန့ၣ် ဂီၤခီပှၤလဲၤထံၣ် ပှၤတထံၣ် ပှၤဃုတထံၣ်လဲၣ်ထွံၣ်ကျါန့ၣ် မ့ၢ်ဒ်သိးဆၣ်ဖိကီၢ်ဖိတခါခါယါ မ့ၢ်ကါမ့ၢ်တဲာ်သံ တၢ်မ့ၢ်သံတခါခါ ပှၤတဲဂီၤခီပှၤလဲၤဃုတထံၣ်လဲၣ် လီၤမၢ်ယဲန့ၣ်လီၤမး. ဘျီန့ၣ် ဖးပနၢ်တဲ အဝဲန့ၣ် အကဲသးသကိးတဂၤန့ၣ်လီၤမး လၢဟးအီၣ်တၢ်လၢမုၢ်နၤခီန့ၣ် အဝဲ လၢသးဟဲမၤတၢ်လၢညါဖဲတဘျီလံမး သးတဲတၢ်ဒီးအီၤဒံးမး သးတဲအီၤလၢနမၤတၢ်ကဲန့ၣ်တဂ့ၤဘၣ်မး. ဘျီန့ၣ်ဖဲအဝဲဖးပနၢ်မၤတၢ်ဖဲန့ၣ်အဆၢကတီၢ်န့ၣ် အဝဲတဲဝဲဝံၤလီၤဒီး အသကိးန့ၣ်တဟဲလၢၤဘၣ်မး. တဟဲလၢၤဘၣ်န့ၣ် ဖးအံၤလံတုၤလၢသးမၤတၢ်န့ၣ်န့ၣ် ဘျီဒ်န့ၣ် ဖဲအဖိခွါစးထီၣ်မၤဂ့ၤတၢ်ဘျီန့ၣ်န့ၣ် အဝဲ အသကိးတဂၤန့ၣ် ဆိကမိၣ်ကွၢ်ဝဲဒၣ်အဖိခွါန့ၣ် ကသံၣ်ကသီတအိၣ်ဘၣ်အဃိန့ၣ် အဝဲဟဲဝဲဘူၣ်မး. ဒ်သိးပှၤကညီတဂၤန့ၣ် နကွၢ်နသ့ၣ်ညါလီၤမး ဒ်သိးအကသံၣ်အိၣ်အဆူၣ်ဧါ အဝဲအသီဆူၣ်ဧါယဲန့ၣ်မး. အဃိန့ၣ် အဝဲဟဲမး. ဘျီန့ၣ် တၢ်တနၤဃီန့ၣ်နီၤ သီခါန့ၣ် ကိးဖှိၣ်ဝဲဒၣ်ပှၤသဝီဖိကိးဂၤဒဲးလၢ အဝဲဘၣ်ဃးဒီးပှၤစၢၤဝဲမၠိလၢ အသံဖဲအံၤတကျါအံၤမး. သီခါကိးဖှိၣ်လီၤ ပှၢ်အဝဲသ့ၣ်သးထီၣ်တၢ်နီၤ သးထီၣ်တၢ်လၢခီဖျိလၢတၢ်ဂ့ၢ်ကဲထီၣ်သးကဲကဲမး. အဃိန့ၣ် လၢတၢ်ဖုပှၢ်လၢဟးအီၣ်တၢ်လၢကဲထီၣ်တၢ်နၤရၤအစၢၤမၠိမးန့ၣ် ကထံၣ်ဘၣ်မဲာ်သၣ်ထံအလီၤမၢ်ဖးအံၤလံထံအဝဲ တၢ်ဖုပှၢ်ဂၤအံၤ ပှၤသ့ၣ်ညါလၢအဝဲကဲအီၤလီၤမး. ဘျီန့ၣ် ပှၤသံကျါအစၢၤမၠိန့ၣ်မး အဝဲ ဆဲးဝဲဒၣ်ပလံၤမး ဆဲးပလံၤဘျီဒီး ပလံၤဟဲလီၤန့ၣ် ပလံၤ နၢ်ဟူတၢ်ဂ့ၢ်ဝဲန့ၣ် အဝဲကိးခဲလၢအဝဲသ့ၣ်ဂီၢ်မး အဝဲသ့ၣ်န့ၣ်ကဲ ကွဲးဒ်သိး ကကွဲးတၢ်ဂ့ၢ်တၢ်ကျိၤကလဲၣ်မးန့ၣ် ကွဲးတဘၣ်ဘၣ်မး. ဘျီန့ၣ် ဖဲန့ၣ် ပလံၤတဂၤအကျါန့ၣ် တဲဝဲဒၣ်လၢ ပလဲၤဃုအီၤလၢပှၢ်ပူၤမး. ဘျီဒီး ပလံၤအဝဲအသကိးတဂၤန့ၣ် တဲအီၤလၢ ပလဲၤဃု ယလဲၤဃုတချုးဘၣ်မး သးတၢ်ဆၢကတီၢ်တအိၣ်ဘၣ်. ဘျီန့ၣ် ဖဲန့ၣ် ပှၤသဝီဖိတကျါန့ၣ် ကိးထီၣ်လိာ်သးဖဲန့ၣ် ယဲၢ်ဃုဂၤ ကိးထီၣ်မိၤဆိဖဲန့ၣ် ယဲၢ်ဃုဂၤ လဲၤဃုဝဲမး လဲၤဃုဝဲလၢပှၢ်ယိာ်န့ၣ် ပှၢ်အဝဲဃုဘၣ်ကီမးဒ်သိး တၢ်နကွၢ်တဖျၢၣ်တၢ်သ့ၣ်ဝၣ်ဒိၣ်ဒီထၢလီၤဒီး တၢ်လီၤဟိလီၤပျီတအိၣ်ဘၣ်ထံၣ်ဧါ. အဃိန့ၣ်န့ၣ် ဖဲန့ၣ်န့ၣ် အဝဲသ့ၣ်ဃုဝဲတဘၣ် ဃုဝဲဒၣ်လၢနွံနွံညါထံၣ်ဧါ. ဃုတဘၣ်ဘၣ်န့ၣ် အဝဲတၢ်လၢသဝီပူၤအဖိမါ တၢ်ဖုပှၢ်လၢအဟးအီၣ်တၢ်တဂၤန့ၣ်မးန့ၣ် အဖိမါအိၣ်လၢ သဝီပူၤလီၤမးန့ၣ် အမါတခီထဲဒီး အဝဲအဖိမါလၢၤဘၣ်န့ၣ် တၢ်ဘၣ်ထွဲလိာ်သးမးတအိၣ်နီတမံၤလၢၤဘၣ်န့ၣ် ဃုဘၣ်ဖးကီညါမး. အဃိန့ၣ် ပှၤဃုတုၤလၢခဲ ပှၤဃုတဘၣ်ဘၣ်. အဃိန့ၣ် တၢ်ဂ့ၢ်ဝဲန့ၣ် ကဲတၢ်နီၢ်ကီၢ်လီၤမး. အဝဲန့ၣ် ပမ့ၢ်တဲလၢအဖုၣ်ဒုနီၤ အဝဲတၢ်ဂ့ၢ်ဝဲအံၤန့ၣ် ကတၢၢ်ဖဲလီၤမး. အဃိန့ၣ်န့ၣ် အစဲးလၢခါဆူညါဒု ဟဲထီၣ်တန့ၢ်လၢၤဘၣ်နီၤ ဆိကမိၣ်ဒု ပှၤဃုလဲၤလိၤလီၤ ဃုတဘၣ်ဘၣ်ခဲ ဃုတုၤလၢမုၢ်ဆ့ၣ်မုၢ်ဝါ ဃုတဘၣ်လၢၤဘၣ်နီၤ. အဃိန့ၣ်န့ၣ် အဝဲ မ့ၢ်တၢ်တဲဖိတဖျၢၣ် တၢ်တဲတခါအံၤ တၢ်ဂ့ၢ်တၢ်ကျိၤတခါအံၤ မ့ၢ်သုကနၣ်လီၤစ့ၣ်ဝစါ ယၤမ့ၢ်လီၤစ့ၣ်ဝစါဒီးသု comment ဒီးသုတဲကီၢ်တစဲးတမှဲၤသုနီၤ. လၢလီၢ်ခံဒု ကတဲအါန့ၢ်သုဒီဒူၣ်ဒံး. တၢ်ဘျုးတၢ်ဖှိၣ်ကိးဂၤဒဲးနီၤ.